ကဲ ဂီၤနံၤဟါနၤလၢအဂ့ၤ သမူသကိးသ့ၣ်ပုၢ်ဝဲၢ်နီၢ်ကၠီ ဒံမုၣ်ဒံခွါမိၢ်ပၢ်သရၣ်သမါ ဒီခိၣ်နၢ်ခဲလၢာ်, အဝဲတဟါညါအံၤ ကတဲန့ၢ်သုတၢ်ဂ့ၢ်တၢ်ကျိၤဒုးကအိၣ်ဝဲတခါ ခံခါ န့ၣ်လီၤ. ဒီးတၢ်ဂ့ၢ်တၢ်ကျိၤလၢပကတဲဟီဒုး တၢတခါန့ၣ် အဝဲဘၣ်ထွဲဘၣ်ဃးဒီး အဝဲ အသုးခိၣ်ကီၢ်ဆၢ သုးခိၣ်ကီၢ်ဆၢ သုးခိၣ်ကီၢ်ဆၢအတၢ်ဂ့ၢ်တၢ်ကျိၤဒီးတၢ်ပိာ်ထွဲ ဒီးတၢ်ဂ့ၢ်တၢ်ကျိၤလၢအကဲထီၣ်အသးဒိၣ်ဒိၣ်မုၢ်မုၢ်သ့ၣ်တဖၣ်, ဒီးတၢ်ခံခါတခါန့ၣ် အဘၣ်ဃးဒီးတၢ်ဂ့ၢ်ကဲထီၣ်အသးန့ၣ်အဃိသတးန့ၣ်န့ၣ် ပယီၤ တၢ်ကစီၣ်ကွဲးလၢာ်ဒၣ်လၢ Facebook တခါ သိၣ်ရ့ၣ်စိ သိၣ်ရ့ၣ်စိထိမ့ၢ်နီၤ အဝဲန့ၣ် ကွဲးလၢာ်ဝဲဒၣ် ဘၣ်ဃးဒီး BGF တၢ်ဂ့ၢ် သုးခိၣ်ကီၢ်ဆၢ အတၢ်ဂ့ၢ်န့ၣ်လီၤ. တၢ်ဂ့ၢ်တၢ်ကျိၤ လၢပတဲအီၤသ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်မနုၤလဲၣ်န့ၣ် အဝဲ တၢတၢတခါန့ၣ် ဘၣ်ထွဲဘၣ်ဃးဒီး တၢ်ကစီၣ်န့ၣ်ဟးထီၣ်ဝဲဒၣ်အါမး လၢအဝဲန့ၣ် ပကတဲသုးခိၣ်ကီၢ်ဆၢန့ၣ် တဟံးန့ၢ်ဝဲဒၣ်ပယီၤလါလဲလၢၤဘၣ် ဒီးတၢ်ဆီၣ်ထွဲလၢၤဘၣ်န့ၣ်လီၤ. ဒီးလၢတၢ်ဂ့ၢ်န့ၣ်အဃိသတးန့ၣ်န့ၣ် အဝဲ တၢ်ကစီၣ်ဒုး တၢ်ကွဲးဖျါထီၣ်ဝဲဒၣ်လၢ KIC နီၤ တၢ်ကစီၣ်ဝဲခံန့ၣ်လၢ KIC လၢပယီၤကျိာ်ဒုးအိၣ်လံမ့ၢ်နီၤ ကွဲးဖျါထီၣ်ဝဲဒၣ်လၢတၢ်ဂ့ၢ်ဝဲန့ၣ်မ့ၢ်ဝဲဒၣ်တၢ်မ့ၢ်တၢ်တီလီၤ. ဘၣ်ဃးလၢ BGF သ့ၣ်တဖၣ်န့ၣ် အဝဲ တဒိကနၣ် လၢပယီၤအတၢ်ကလုၢ်, ဒီးတဒိကနၣ်လၢပယီၤအတၢ်တဲ, ဒီးတဒိကနၣ်လၢအဝဲန့ၣ် ပယီၤအတၢ်မၤသ့ၣ်တဖၣ်န့ၣ် မ့ၢ်တၢ်မ့ၢ်တၢ်တီလီၤ. ဒီးလၢတၢ်ဂ့ၢ်ဒ်အံၤအဃိသတးန့ၣ်န့ၣ် ပနၢ်ဟူလၢတၢ်ကစီၣ်အပူၤဒီးပထံၣ်ဘၣ်လၢ KIC ကွဲးလီၤဝဲဒၣ်န့ၣ် အဝဲ ဖဲအပူၤကွံာ်လါထီၣ်ဝဲဒၣ် ပကတဲ 15 သီ အဆၢကတီၢ်န့ၣ် အဝဲ လၢတၢ်လီၢ်တတီၤလၢကီၢ်သူလ့ၤဟီၣ်ကဝီၤတတီၤန့ၣ် DKBA, PC, BGF ဒီး KNU ဒီး KNLA သ့ၣ်တဖၣ်ထံၣ်လိာ်အသး ဒီးတဲသကိးဝဲဒၣ်တၢ် ဘၣ်ဃးဒီးတၢ်ဂ့ၢ်တၢ်ကျိၤလၢ သုးမုၢ်ဒိၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ဒီးဒ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤအသိးန့ၣ် အဝဲဆၢတဲာ်ဝဲဒၣ်လၢခီပညီတကနၣ်ဃုာ်လၢပယီၤဘၣ်ဒီး တဒိကနၣ်လၢၤဝဲဘၣ် ဒီးတဟံးဝဲဒၣ်အလါမ့ၢ်လါလဲဘၣ်န့ၣ်လီၤ. လၢတၢ်ဂ့ၢ်ဒ်အဃိသတးန့ၣ်န့ၣ် ပထံၣ်ဘၣ်လၢ ပယီၤအသုး ပယီၤအသုးလၢ အမ့ၢ်ဝဲဒၣ် အသုးခိၣ်လၢအဒိၣ်ကတၢၢ်လၢ BGF ခိၣ်လၢအိၣ်လၢန့ၣ်ပၠံၤဒီး ဒီးအဝဲန့ၣ် အဒိၣ်ကတၢၢ်သုးခိၣ်အဒိၣ်ကတၢၢ်လၢဖးအါ ဖးအါန့ၣ် အဝဲဟဲကိးထံၣ်လိာ်ဝဲဒၣ်ဒီး အဝဲန့ၣ် BGF သုးခိၣ်ကီၢ်ဆၢသ့ၣ်တဖၣ်အခိၣ်အနၢ် လၢကတဲသကိးဝဲဒၣ် ကဘၣ်က့ၤဟံးက့ၤမူဒါ ကဘၣ်မၤသကိးဝဲဒၣ် ဒ်အလီၢ်န့ၣ်လီၤ. ဘၣ်ဆၣ်ဒီးအဝဲန့ၣ်ပထံၣ်ဘၣ်လၢ သုးခိၣ်ကီၢ်ဆၢသ့ၣ်တဖၣ်န့ၣ် တတူၢ်လိာ်ဝဲ ဒီးတတူၢ်လိာ်ဝဲဘၣ်န့ၣ်လီၤ. လၢတၢ်ဂ့ၢ်န့ၣ်အဃိသတးန့ၣ်န့ၣ် ပထံၣ်ဘၣ်လၢ ဟဲဃ့ကညးဝဲဘၣ်ဆၣ်န့ၣ် BGF တတူၢ်လိာ်ဘၣ်. ဒီးလၢတတူၢ်လိာ်ဘၣ်အမဲာ်ညါဒ်အံၤသၢပျၢၤန့ၣ် ပထံၣ်ဘၣ်လၢပယီၤ အသုးခိၣ်လၢအဟဲထံၣ်လိာ်ဝဲဒၣ်သ့ၣ်တဖၣ်န့ၣ် ကက့ၤဆူန့ၣ်ပၠံၤဒီး က့ၤဝဲတဘူးလၢၤဘၣ်. မ့ၢ်က့ၤန့ၣ် ပှၤကဖျိးက့ၤအလီၢ်လီၤ. ဒီးက့ၤဒီးက့ၤအိၣ်က့ၤဒၣ်ဝဲဖဲဖးအါန့ၣ်လီၤ. တုၤလၢအက့ၤအိၣ်လၢဖးအါဘျီန့ၣ် အဝဲ ဖဲ မဟါတနံၤမ့ၢ်နီၤ အဝဲ 19 သီန့ၣ် ပှၤဟဲဒ်န့ၣ်ဒီး ကျဲၤဝဲဒၣ်ဒီးတဖိမံၤဖိဘဲဘၣ်. ဒီးအဝဲန့ၣ် ဆူမဲာ်ညါတခါန့ၣ် အဝဲတနံၤညါအံၤ ဒီးအဝဲန့ၣ် ကီၢ်ပယီၤသုးခိၣ်ကျၢၢ်ခံ ပှၤတၢတဂၤန့ၣ်မ့ၢ်အီၤလဲၣ် ခံဂၤတဂၤန့ၣ် စိဝ့မ့ၢ်နီၤ ဒီးစိဝ့န့ၣ် ဟဲဝဲဒၣ်ဆူ ဖးအါ ဒီးအဝဲ ကွဲမုာ်ဝဲဒၣ်သုးခိၣ်ကီၢ်ဆၢသ့ၣ်တဖၣ်န့ၣ်လီၤ. ကွဲမုာ်ဝဲဒၣ်သုးခိၣ်ကီၢ်ဆၢသ့ၣ်တဖၣ်န့ၣ် ဘၣ်ဆၣ်ဒီးပှၤလၢအလဲၤန့ၣ် မ့ၢ်ဝဲဒၣ်မတၤလဲၣ်န့ၣ် မ့ၢ်ဒၣ်သုးခိၣ်ကျၢၢ် အဝဲန့ၣ်ကၠးအ့ သုးခိၣ်ကျၢၢ်ဖးနွံ ဒီးသုးခိၣ်ကျၢၢ်ကၠး အဝဲန့ၣ်န့ၣ် ထိလဲၣ်သ့ၣ်တဖၣ်လဲၤဝဲဒၣ် ဒီးသုးခိၣ်ကျၢၢ်အချစ်သူဟီဒီး လဲၤဧါတလဲၤဧါန့ၣ် ပှၤတသ့ၣ်ညါလီၤတံၢ်ဘၣ်. ဘၣ်ဆၣ်ဒီး အဝဲ တုၤလၢတၢ်လဲၤတဘျီညါန့ၣ် အဝဲ တၢ်ဂ့ၢ်လိာ်ဝၢ်လိာ်အိၣ်ဝဲဒၣ်မ့ၢ်နီၤ, တၢ်ဂ့ၢ်လိာ်ဝၢ်လိာ်အိၣ်ဝဲဒၣ် လၢခီပညီန့ၣ် အဝဲဃ့ကညးဝဲဒၣ် BGF လၢကက့ၤမၤက့ၤအမူဒါ ဒီး အဝဲန့ၣ်ကက့ၤမၤက့ၤအမူဒါ ဒီးကက့ၤဖီၣ်ထီၣ်က့ၤ ကက့ၤအိၣ်က့ၤမူဒါဒ်အလီၢ်လီၢ်အသိးန့ၣ်လီၤ. ဘၣ်ဆၣ်သနာ်က့န့ၣ် အဝဲ BGF သ့ၣ်တဖၣ်န့ၣ် တတူၢ်လိာ်ဝဲဒၣ်အီၤဘၣ်န့ၣ်လီၤ. တတူၢ်လိာ်ဝဲဒၣ်အီၤဘၣ်အဃိသတးန့ၣ်န့ၣ် ခီပညီန့ၣ် တတူၢ်လိာ်ဘၣ်အဃိသတးန့ၣ်န့ၣ် မ့ၢ်တၢ်ပှၤထံဖိကီၢ်ဖိလၢအအိၣ်လၢမၠဲၣ်ကၠံငိၢ်သ့ၣ်တဖၣ် ပှၤ interview ဒီး စံးဝဲဒၣ်လၢ ခီပညီန့ၣ် စံးဝဲဒၣ်လၢ ခီပညီန့ၣ် တၢ်ကကဲထီၣ်အသးဒ်လဲၣ် တၢ်ကမၤအသးဒ်လဲၣ်န့ၣ် အဝဲသ့ၣ်တဖၣ်န့ၣ် တသ့ၣ်ညါလီၤတံၢ်လီၤဆဲးဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤ ဒီးတၢ်ကစီၣ်လၢတနံၤညါအံၤ KIC ကွဲးပာ်ဖျါထီၣ်န့ၣ်လီၤ. ဒီး မ့ၢ်တဲဒီးပဘၣ်တဲဃုာ်ဒီး background BGF န့ၣ်ဟဲအိၣ်ထီၣ်ဒ်လဲၣ် ဒီးဟဲကဲထီၣ်အသးဒ်လဲၣ် ဒီးတကတီၢ်ဃီန့ၣ် BGF န့ၣ် ခီဖျိလၢတၢ်ကဖီၣ်ဃံးအီၤလၢ အဝဲဒၣ်ထံဆၢကီၢ်ဆၢလၢတရူးဒီးအဝဲပယီၤ ဟဲယူၤ ဘၣ်ဃးလၢပှၤမၤကၤဝဲဒၣ် ခီပညီတၢ်ဖူလ့ၣ်မၤကၤ လါတဖိးသဲစးသ့ၣ်တဖၣ်န့ၣ် အဃိသတးန့ၣ် ပှၤကဖီၣ်ဃံးအီၤ လၢတၢ်ဂ့ၢ်အဃိသတးန့ၣ်န့ၣ် အဝဲတၢ်ဖံးဆၢ ဒီးတၢ်ဘၣ်ဂံာ်ဂူာ်အိၣ်ဒီး ပယီၤသ့ၣ်တဖၣ်န့ၣ်လီၤ. လၢတၢ်ဂ့ၢ်ဒ်အံၤအဃိသတးန့ၣ်န့ၣ် ကဲထီၣ်ဝဲဒၣ်တၢ်ဘၣ်ယိၣ် လၢအဝဲသ့ၣ်တဖၣ်အဂီၢ် ဒီးအဝဲကဘၣ်ဃုထၢကျဲတဘိဘိန့ၣ်လီၤ. ဒီးတကတီၢ်ဃီ တနံၤညါအံၤန့ၣ် ဒ်သိး KIC ကွဲးလီၤဝဲအသိးန့ၣ် အဝဲသုးအိၣ်ကျၢၤ ဆံသူမ့ၢ်နီၤ, သုးအိၣ်ကျၢၤဆံသူဟီန့ၣ် အဝဲပှၤဆဲးကျၢဘၣ်ဆၣ်သနာ်က့န့ၣ် တဲဝဲဒၣ်လၢသးတချုးဒံးဘၣ်, သးမုၢ်ချုးမးန့ၣ် အဝဲကဖီၣ်က့ၤဒၣ် full ဒီးကတဲသကိးတၢ်န့ၣ်လီၤ. ဘၣ်ဆၣ်ဒီးလၢတၢ်ဂ့ၢ်ဒ်အံၤအဃိသတးန့ၣ်န့ၣ် အဝဲတၢ်ကဆဲးကဲထီၣ်သးဒ်လဲၣ် ကဆဲးမၤသးဒ်လဲၣ်န့ၣ် ပှၤတသ့ၣ်ညါလီၤတံၢ်လီၤဆဲးအီၤနီတဂၤဘၣ်. ဘၣ်ဆၣ်ဒီးတၢ်လၢအတတူၢ်လိာ်လၢပယီၤဘၣ်န့ၣ် တၢ်ကစီၣ် KIC ကွဲးထီၣ်ဝဲဒၣ်လၢတၢ်ဝဲအံၤန့ၣ် မ့ၢ်ဝဲဒၣ်တၢ်မ့ၢ်တၢ်တီ လၢအဝဲန့ၣ် အဝဲသ့ၣ်တဖၣ်ဆၢတ့ၢ်ဝဲဒၣ်န့ၣ် ပှၤကညီဖီၣ်တၢ်စုကဝဲၤသ့ၣ်တဖၣ် ပာ်ဖှိၣ်လိာ်အသးအဃိသတးန့ၣ်လီၤ. အဝဲန့ၣ်တၢ်ဂ့ၢ်တၢ်ကျိၤ ဒီး BGF န့ၣ် ဟဲကဲထီၣ်အသးန့ၣ် ခီဖျိလၢ 2008 တၢ်ဘျၢခိၣ်သ့ၣ်အဖီလာ် ဒီး 2010 န့ၣ် ပကမၤဒၣ် general election ကဃုထၢပဒိၣ်လၢအသီန့ၣ် အဝဲကဘၣ်ကဲထီၣ်ဝဲဒၣ် BGF န့ၣ်လီၤ. ဒီးကဲထီၣ်ဝဲအိၣ်တနီၤ ဒီးတကဲထီၣ်ဝဲအိၣ်တနီၤန့ၣ်လီၤ. လၢတၢ်ဂ့ၢ်အဃိသတးဒီး အဝဲ တၢ်ဘၣ်ဘျုးဘၣ်စၢၤသၢသ့ၣ်တဖၣ်န့ၣ် အိၣ်အါမးမ့ၢ်နီၤ. အဝဲန့ၣ်မ့ၢ်ဝဲဒၣ် KIC တၢ်ကစီၣ်ကွဲးလီၤဝဲဒၣ်န့ၣ်လီၤ. ဒီးပခိးကွၢ်လၢ်သကိးဆူမဲာ်ညါ လၢတၢ်ကမၤသးဒ်လဲၣ် ကလဲၤသးဒ်လဲၣ် ဒီးတၢ်အိၣ်သးတၢ်ဆၢထၢၣ်န့ၣ် ကမၤသးဒ်လဲၣ်သ့ၣ်တဖၣ်န့ၣ် ခီပညီကလဲၤဝဲဒၣ်တဆီတဆီတဆီမ့ၢ်နီၤ. ပတဲအီၤညီဒီးပမၤတသ့ ဒီးပတဲညီ ဒီး ကီ အကီဒၣ်ညီအိၣ်ဃုာ် အညီဒၣ်ကီအိၣ်ဃုာ် အနံၤဒၣ်ဟီၣ်အိၣ်ဃုာ်လီၤ. အဝဲန့ၣ်မ့ၢ်ဒၣ်တၢ်ကစီၣ်ဖိတခါလၢ ပအဲၣ်ဒိးတဲအီၤ ဒီးပအဲၣ်ဒိးတဲအီၤ ဒီးပအဲၣ်ဒိးဒုးနၢ်ဟူန့ၣ်လီၤ. ဒီးပှၤ interview စ့ၢ်ကီးန့ၣ် လၢအဝဲပှၤတဲလၢကညီကျိာ်စ့ၢ်ကီးန့ၣ်အိၣ်လီၤ. အဝဲန့ၣ် မ့ၢ်ဝဲဒၣ်တၢ်ကစီၣ်ဝဲန့ၣ် ကဟံးန့ၢ်အီၤလၢ KIC န့ၣ်လီၤ. ဒီးဆူမဲာ်ညါတခါန့ၣ် အဝဲကဟံးန့ၢ်ဝဲဒၣ်လၢ ပယီၤအသုးတဂၤကွဲးလီၤဝဲဒၣ်လၢ အဝဲန့ၣ် Myanmar Army BGF အကွဲးလီၤလၢခံကန့ၣ်မ့ၢ်နီၤ သိၣ်ရ့ၣ်ထိမ့ၢ်နီၤ ကွဲးလီၤ Facebook မံၤန့ၣ်န့ၣ် ဒီးကွဲးလီၤဝဲဒၣ်ဒ်လဲၣ်န့ၣ် BGF ခဲန့ၣ် ဆၢကတီၢ်န့ၣ် မ့ၢ်ဝဲဒၣ်ပှၤလၢတဟံးလၢပယီၤလါလဲလၢၤဘၣ်, ဒီးတဟံးဝဲဒၣ်ဆီၣ်ထွဲမၤစၢၤလၢၤဘၣ်, ဒီးတဟံးဝဲဒၣ်အတၢ်ဟူးတၢ်ဂဲၤလၢၤသ့ၣ်တဖၣ်န့ၣ်ဘၣ်မ့ၢ်နီၤ, အတၢ်ကယဲၢ်မ့ၢ်တၢ်ဆီၣ်ထွဲမၤစၢၤန့ၣ် တဟံးလၢၤဝဲဘၣ်. လၢတၢ်ဂ့ၢ်အံၤအဃိသတးန့ၣ်န့ၣ် မ့ၢ်ဝဲဒၣ်တၢ်မနုၤလဲၣ်န့ၣ် ခီဖျိလၢ BGF သ့ၣ်တဖၣ်န့ၣ် နၢ်ပၢၢ်ဝဲဒၣ် ကီၢ်ပယီၤသုးမုၢ်ဒိၣ်အတၢ်အိၣ်သးလီၤတံၢ်လီၤဆဲး, ခီဖျိလၢ အအိၣ်ဒီးတၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်နးတၢ်ဖှီၣ်ဆၢကတီၢ်ခဲအံၤန့ၣ် တၢ်ဃံးတၢ်စ့ၤမ့ၢ်နီၤ, အဃိသတးန့ၣ် ပှၤတဟံးလၢအလါလဲဘၣ်န့ၣ် မ့ၢ်ဝဲဒၣ်တၢ်မၤစၢၤဝဲဒၣ် ပယီၤအသုးမုၢ်ဒိၣ်တခါလီၤမ့ၢ်နီၤ, မ့ၢ်ဝဲဒၣ်တၢ်မၤစၢၤပယီၤအသုးမုၢ်ဒိၣ်တခါလီၤ. ဘၣ်ဆၣ်သနာ်က့လၢတၢ်ဖံးသကိးမၤသကိးန့ၣ် အိၣ်ဒၣ်တၢ်လီၤ ကဟံးဒၣ်တၢ်ဘံၣ်တၢ်ဘၢ, ဒီးကဆဲးမၤဝဲ ဒီးကဆဲးလဲၤဝဲ, ဒီးကဆဲးအိၣ်ဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါလၢ ပှၤတဂၤ ပယီၤသုးတဂၤကွဲးပာ်ဖျါန့ၣ်လီၤ. လၢအတၢ်ကွဲးပာ်ဖျါအံၤအဃိသတးန့ၣ်န့ၣ် ပှၤအါဂၤမ့ၢ်ထံၣ် ဒီးပှၤအါဂၤမ့ၢ်ပဲာ်ထံနီၤဖးန့ၣ် ကကဲထီၣ်ဝဲဒၣ်တၢ်တခါလၢ BGF အဂီၢ်န့ၣ် ကကဲထီၣ်ဝဲဒၣ်တၢ်တခါလၢ အလီၤဆိကမိၣ်ဖးဒိၣ်ညါမ့ၢ်နီၤ, မ့ၢ်ဝဲဒၣ်တၢ်တခါလၢပအဲၣ်ဒိးတဲ, ဒီးတၢ်တခါလၢ ပကြၢးဆိကမိၣ်အီၤ လၢတၢ်ကမၤသးဒ်လဲၣ် တၢ်လဲၤဆူမဲာ်ညါကဒ်လဲၣ်မ့ၢ်နီၤ, လၢတၢ်ဂ့ၢ်ဒ်အဃိသတးန့ၣ်န့ၣ် ပဘၣ်ပလီၢ်ပသးလၢ ဒုၣ်ဒါတၢ်ဂိာ်စုဂိာ်ခီၣ် ဒ်သိးတၢ်ထံၣ်ကမူၣ်ထံၣ်ကမၣ်သုတအိၣ်ထီၣ်တဂ့ၤအဂီၢ်, ဒီးတၢ်ထံၣ်ကမူၣ်ကမၣ်သုတကဲထီၣ်တဂ့ၤအဂီၢ်န့ၣ် အဝဲန့ၣ်မ့ၢ်တၢ်လၢပအဲၣ်ဒိးတဲ, ဒီးမ့ၢ်တၢ်လၢပအဲၣ်ဒိးပာ်ဖျါန့ၣ်လီၤ. အဝဲန့ၣ်မ့ၢ်တၢ်သ့ၣ်တဖၣ်အံၤန့ၣ်မ့ၢ်ဝဲဒၣ် တၢ်ကစီၣ်လၢ တဟါညါအံၤ ယတဲအီၤန့ၣ် မ့ၢ်ဒၣ်လၢယဟံးန့ၢ်လၢ KIC အပူၤ, ဒီးလၢပယီၤသုးတဂၤ ကွဲးဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ဒီးခါဆူမဲာ်ညါ ပဆၢမုၢ်လၢ်လၢ ကညီဖိကအိၣ်ဒီးတၢ်ဃူတၢ်ဖိး, ကညီဖိကအိၣ်ဒီးတၢ်အဲၣ်တၢ်ကွံ, ကညီဖိကအိၣ်ဒီးတၢ်ဘျုးဖှိၣ်မံၤ, ကညီဖိကအိၣ်ဒီးတၢ်သးတဖျၢၣ်ဃီဆူ ပှၤကလုာ်တၢ်လၢတၢ်ပှဲၤဆူပှၤကလုာ်အတၢ်မိၣ်န့ၢ်သးလီ ကိးဂၤဒဲးန့ၣ်မ့ၢ်ဝဲဒၣ် ယတၢ်မုၢ်လၢ်ဒီးတၢ်ဆၢဂ့ၤဆၢဝါလီၤ. မ်သုကအိၣ်ဆူၣ်အိၣ်ချ့ကိးနီၢ်ဂၤဒဲးတက့ၢ်.